ဟါလၢအဂ့ၤ အိၣ်ဆူၣ်အိၣ်ချ့ကိးဂၤဒဲးနီၤ မိၢ်ပၢ်သရၣ်သမါဒီပုၢ်ဝဲၢ်, ထံၣ်လိာ်သးသီတနံၤညါအံၤလၢအမ့ၢ်ဝဲဒၣ် April 23 သီနီၤ, April 23 သီ 2025 မ့ၢ်နီၤ တၢ်ကစီၣ်တၢတဘိ, ယသးတဲဝဲဒၣ် Elon Musk အဂ့ၢ်တစဲးဖိ ဘၣ်မနုၤဃိလဲၣ် အဝဲ Elon Musk န့ၣ် ခဲခဲန့ၣ် အဝဲအကစၢ် အကစၢ် step down မ့ၢ်နီၤ, အကစၢ်ကဟးထီၣ်ကွံာ်တၢ်လၢအလီၢ်အလၤဒီး ကဟ့ၣ်တၢ်ဆၢထၢၣ် မ့ၢ်တဲန့ၣ် တဟးထီၣ်ဝဲဒၣ် 100% ဘၣ် ဘၣ်မနုၤ အကဲဝဲဒၣ် DOGE အခိၣ်မ့ၢ်နီၤ လၢ Donald Trump ပာ်ထီၣ်လၢအဝဲမတၤလဲၣ် Department of မတၤလဲၣ် Emergency န့ၣ်မ့ၢ်နီၤ Department of Government Emergency န့ၣ်နီၤ အဝဲကဲဝဲဒၣ်ခိၣ် အဃိသတးန့ၣ်ဒီး အဝဲကမၤလီၤစှၤဝဲဒၣ်အမူဒါဒီး ကက့ၤဟ့ၣ်တၢ်ဆၢကတီၢ်လၢအကိးမုၢ်နံၤန့ၣ်လီၤ. ဘၣ်မနုၤအဃိလဲၣ်နီၤ ခဲခဲအံၤန့ၣ် နကထံၣ်ဝဲဒၣ်လၢ ဖဲအံၤနီၤ အဝဲအံၤ အဝဲကဟးထီၣ်ကွံာ်ဝဲဒၣ်လၢ DOGE ဒီးကဖူဝဲဒၣ်ကယီကယီမ့ၢ်နီၤ က pull back နီၤ ကဟးထီၣ်ဝဲဒၣ်ကယီကယီ လၢအမူအဒါန့ၣ်လီၤ. စးထီၣ်ဝဲဒၣ်လၢလါမ့ၤ ခဲကိာ်တလါမ့ၢ်နီၤ starting in May ဒ်သိးပတဲမဟါကအု လၢအဝဲဒၣ်ကီၢ်ခိၣ်ခံ JD Vance နာ်က့န့ၣ် တစဲးအီၤဘၣ် တဘၣ်သူၣ်ဘၣ်သးအီၤဘၣ် ဒီးတဲဝဲဒၣ်စဲးခံကတၢၢ်လါမ့ၤတဝာ် လါမ့ၤအလၢာ်ဖဲန့ၣ် Elon Musk န့ၣ် ကဘၣ်ဟးထီၣ်ဝဲဒၣ်မူဒါ ဒီးပှၤကဘၣ်ပျဲဝဲဒၣ် ပှၤကညီလၢအဂၤတဂၤဟဲမၤဝဲဒၣ်အလီၢ်န့ၣ်လီၤ. အဃိန့ၣ် အဝဲဒ်သိးတဲဝဲန့ၣ် ကဟးထီၣ်ဝဲဒၣ် က pull back ဝဲဒၣ်ကယီကယီ ဒီးကမၤဝဲဒၣ်ပူၤသီပူၤသီ အမ့ၢ်န့ၣ် ကဟးထီၣ်ဝဲဒၣ်လၢကဒၢန့ၣ်လီၤ. ဘၣ်မနုၤအဃိလဲၣ်နီၤ တဝဲဒၣ် အဝဲခီဖျိသးလၢအ Tesla အ company အစီးပွားရေး အတၢ်တိတၢ်မၠး အ profit သ့ၣ်တဖၣ်န့ၣ်န့ၣ် လီၤဝဲဒၣ်လၢ 73% န့ၣ်လီၤ. ဘၣ်ဒိဝဲဒၣ် 73% န့ၣ်လီၤ. အဃိသတးန့ၣ်နီၤ သ့ၣ်ညါလီၤအသးလံ ဒ်သိးပတဲန့ၣ် မူတကိးသ့ၣ် တၢ်လၢပှၤကညီန့ၣ် အဝဲ အမ့ၢ်တထံၣ်လီၤအသွီၣ်ခိၣ်ပူၤဘၣ်န့ၣ် အမဲာ်ထံတလီၤဘၣ်. ခဲခဲပတဲတ့ၢ်မးလၢအထံၣ်ဝဲဒၣ်အသွီၣ်ခိၣ်ပူၤလံဘျီဒ်န့ၣ် အမဲာ်ထံလီၤလံ ဒီးဒွးဝဲဘၣ်လံ တယာ်ဝဲဘၣ်လံ. အဃိသတးန့ၣ်ဒီး အလီၢ်အိၣ်လၢကဘၣ်က့ၤကဒါဝဲဒၣ်ဆူ company ကဟ့ၣ်တၢ်ဆၢကတီၢ်န့ၣ်လီၤ. အနီၢ်ကီၢ်န့ၣ်မ့ၢ် အီၤန့ၣ် အမ့ၢ်တမၤစိာ်သးဒီးအမဲရကၤထံရူၢ်ကီၢ်သဲးဘၣ်န့ၣ် အစ့တနံၤတနံၤန့ၣ်မ့ၢ် အစ့ထီၣ်ချ့ရၣ်မ့ၢ်နီၤ. တုၤလၢခဲခဲအံၤဧါ အစ့န့ၣ် ကအါဝဲဒၣ် double မးတကးဘၣ်လၢ triple လံမ့ၢ်နီၤ. စ့ဒ်သိးလၢအတၢ်တိမၠးလၢအမၤဝဲဒၣ် company Tesla ဟီ မနုၤမတၤသ့ၣ်တဖၣ်န့ၣ်မ့ၢ်နီၤ အတၢ်ကန့ၢ်ဝဲဒၣ် double မးတကးဘၣ်န့ၣ် လၢ triple နီၢ်ဆါမ့ၢ်နီၤ. ခီဖျိသးလၢအဝဲလဲၤမၤစိာ်အသးဒီး အမဲရကၤထံရူၢ်ကီၢ်သဲး ဒီး ဘၣ်တၢ်သးဟ့ၣ်အီၤ ဘၣ်တၢ်သးဆါအီၤ ဘၣ်တၢ်ဆိၣ်အီၤ Tesla အ company န့ၣ် ဘၣ်တၢ်ဒွဲၣ်အူအီၤနီၤ. ဟီၣ်ခိၣ်ဒီတဖျၢၣ်တဘျီအခါ Tesla မ့ၢ်ဂ့ၤနီၤ ဒီးအဝဲဒၣ်အကစၢ်လၢမ့ၢ်ဝဲဒၣ် Elon Musk ဂ့ၤန့ၣ်နီၤ ဘၣ်တၢ်စံးပတြၢၤအီၤ ပှၤမ့ၢ်လဲၤဖဲလဲၣ်ဖဲလဲၣ်န့ၣ် ပှၤဘၣ်သးထံၣ်အီၤ ပှၤဘၣ်သးဒိတွဲတၢ်ဂီၤဒီးအီၤ ပှၤအဲၣ်ဘၣ်အီၤမ့ၢ်နီၤ. ဒီးအဝဲန့ၣ်ဖျဲးမး မ့ၢ်အကဲစဲအ့ၣ်အီၤ မ့ၢ်အကဲ engineer အီၤ တသ့ၣ်ညါဘၣ်နီၤ. Engineer ဒီးကပာ်ဃုာ်စ့ၢ်ကီးလီၤနီၤ. အဝဲမ့ၢ်ဝဲဒၣ်ပှၤတဂၤလၢအဖျဲးမး ဒီးပှၤဖျဲးက့န့ၣ် အဝဲအိၣ်ဖျိးပူၤဂၤပူၤဂၤလီၤ. ဒီးလၢတၢ်ဂ့ၢ်ကဲန့ၣ်အဃိဒီး အဝဲဒၣ်အမံၤဒိၣ်သးဒိၣ်မ့ၢ်နီၤ. ဒီးမၤတၢ်သ့ခဲလၢာ် ခီဖျိသးလၢက့အါ မံၤဒိၣ်လံဟီန့ၣ် အဝဲပာ်ဒိၣ်သးမ့ၢ်ဧါ. ဒီး ပကတဲလဲၣ် အဝဲဒုဒီးလဲၤမၤဘၣ်ထွဲအသးဒီးအမဲရကၤထံရူၢ်ကီၢ်သဲးန့ၣ်ဒီး ပတဲအဒိ မၤဝဲဒၣ်ထံရူၢ်ကီၢ်သဲးအတၢ်ဖံးတၢ်မၤနီၤ မ့ၢ်ဂ့ၤ မ့ၢ်လဲၤသးလၢအဂ့ၢ်အကျိၤဒီး တၢ်မ့ၢ်ဘၣ်အဲၣ်အီၤကွံအီၤဒံးအီၤဒုဒီး အတၢ်န့ၣ် ပကတဲလဲၣ် ပာ်တ့ၢ်ဝဲဒၣ် company န့ၣ် မ့ၢ်တၢ်လၢ ခီပညီလၢအဂီၢ်န့ၣ် မ့ၢ်တၢ်လၢအမၠးလီၤမ့ၢ်နီၤ. အဝဲမၤတၢ်လၢအမဲရကၤထံကီၢ်အဂီၢ် မၤဂ့ၤထီၣ်ဝဲဒၣ်ထံရူၢ်ကီၢ်သဲး မ့ၢ်မၤဂ့ၤထီၣ်ဝဲဒၣ်ပဒိၣ်ပှၢ်တၢ်ဖံးတၢ်မၤ ဘၣ်ဆၣ်န့ၣ်လၢအတၢ်ဖံးတၢ်မၤဒီး တနံၤတနံၤန့ၣ် နီၣ်ထီၣ်ဝဲဒၣ်ပဒိၣ်ပှၤမၤတၢ်ဖိအမ့ၢ် ဖျိတၢ်မၤစၢၤအမနုၤမတၤဒ်သိးလၢပနၢ်ဟူတ့ၢ်သ့ၣ်တဖၣ်န့ၣ်မ့ၢ်နီၤ တခါန့ၣ် ပအဲၣ်ဒိးတဲအါဘၣ်. ဘၣ်ဒီး တၢ်သ့ၣ်တဖၣ်န့ၣ် ဖီခိၣ်ဒီးဘၣ်တၢ်သးဟ့အီၤက့ၤ အဝဲလဲၤမၤတၢ်လၢထံရူၢ်ကီၢ်သဲးအပူၤဒီး ဘၣ်တၢ်သးဟ့လၢအမဲရကၤက့ၤ အဝဲအ business ဒီး ဘၣ်တၢ်သးဟ့အီၤလၢအမဲရကၤခိၣ်အံၤ ဘၣ်တၢ်သးဟ့စ့ၢ်ကီးလၢဟီၣ်ခိၣ်ချၢဒီဖျၢၣ်အံၤန့ၣ် အတၢ်န့ၣ်တကဲလၢၤဘၣ်. အဃိန့ၣ်ဒီး အဝဲဒၣ်ပှၤအဲၣ်နၤ ပှၤသးဟ့ယၤနၤ တုၤလၢတဘျီတခါပှၤ support နၤဒီး ပှၤပှ့ၤစၢၤဝဲဒၣ် နကါသ့ၣ် န company နတ့ထီၣ်ဝဲဒၣ် Tesla သ့ၣ်ဒီးလၢအဂုၤအဂၤသ့ၣ်မ့ၢ်နီၤ ဘၣ်တၢ်ပာ်တ့ၢ်ကွံာ်အီၤ ခီပညီန့ၣ် ဘၣ်ပှၤတသူအီၤလၢၤဘၣ် ပှၤတပှ့ၤအီၤလၢၤဘၣ် ပှၤတကနၣ်ဃုာ်လၢၤဘၣ် အန့ၣ်ပှၤမၤဟးဂီၤပၠး ပှၤဒွဲၣ်အူပၠး အဖီခိၣ်န့ၣ်ဒီး မ့ၢ်တၢ်လၢအဘၣ်ဒိအီၤန့ၣ် အသ့ၣ်ညါက့ၤဝဲဒၣ်ခဲအံၤလီၤ. အစးထီၣ်သ့ၣ်ညါလီၤအသးလံ အဝဲ ယမ့ၢ်လဲၤဒံးဆူမဲာ်ညါဒုး အတၢ်အိၣ်တီၢ်နီတမံၤလၢၤဘၣ် အသ့ၣ်ညါဝဲ ဒီးတမ့ၢ်ထဲလၢအ company တၢ်ဂ့ၢ်ကီဘၣ် အကစၢ် family ဒၣ်လဲာ် အဖိယီၤအမါယီၤ လၢအဝဲဖံးတၢ်မၤတၢ်ဒ်အဖီခိၣ်န့ၣ်မး တမ့ၢ်လၢဖိမါကိးဂၤဒဲးန့ၣ် အတၢ်ကဟ့ၣ်ဂံၢ်ဘါတမ့ၢ်ဘၣ်. အဃိန့ၣ် အဝဲကဘၣ်က့ၤဖံးက့ၤဝဲဒၣ် ပယဲလဲၣ် တၢ်ဘၣ်ဂ့ၤဂူာ်မ့ၢ်ဂ့ၤနီၤ တၢ်ဖံးဆၢလၢအ family ကျါမ့ၢ်ဂ့ၤန့ၣ် အဝဲကဘၣ်က့ၤ မၤဘၣ်လီၢ်ဘၣ်စးန့ၣ် ကထံၣ်ထါနံၣ်လၢအဆံညါဒီးအဖိမ့ၢ်ဂ့ၤဒီးအမါမ့ၢ်ဂ့ၤမ့ၢ်နီၤ. ဘၣ်မနုၤအဃိလဲၣ် ထဲအဝဲ အမါအိၣ်ဒီဒူၣ် အမါအိၣ်ဒီဒူၣ်ဒီးအဖိအိၣ်ဒီဒူၣ်န့ၣ် အမူဒါဖးရၤလံ မ့ၢ်သးမၤမူဒါတုၤလီၤစၢ်မ့ၢ်နီၤ. အဃိသတးလၢအီၤန့ၣ်အဖျဲးမ့ၢ်နီၤ ခီဖျိသးလၢအဝဲန့ၣ်အဖျဲးမ့ၢ်နီၤ. အဃိသတးန့ၣ်ဒီး အဝဲဒၣ်န့ၣ် တဲဝဲသ့ၣ်ညါလီၤအသးလံ သးဝဲန့ၣ် အဝဲထံၣ်လီၤဝဲသီခိၣ်ပူၤလီၤဒွးဘၣ်လံ တယံာ်ဘၣ်ဒီး ယကဘၣ်ဝဲနုာ်လီၤအဃိန့ၣ် မဲာ်ထံစးထီၣ်လီၤလံဘျီန့ၣ် တညီလၢၤဘၣ် အဝဲကက့ၤကဒါဝဲဒၣ်လီၤ. ဖဲန့ၣ် Donald Trump တဲဒၣ်မံၤမံၤ Donald Trump တတဲဘၣ် ဘၣ်မနုၤဃိလဲၣ် တၢ်အဝဲနာ်က့ အစုအဘျီန့ၣ်သးပတဲန့ၣ်မ့ၢ်နီၤ Donald Trump နာ်က့ အစုအဘျီဒ်သိး Donald Trump နာ်က့ တဘၣ်သူၣ်ဘၣ်သးဝဲဒၣ်အတၢ်ဖံးတၢ်မၤသ့ၣ်တဖၣ်န့ၣ် တဘျီဃီန့ၣ် အဝဲ over limit နီၤ, လဲၤတလၢဝဲဒၣ်စံ လဲၤတလၢဝဲဒၣ် line အဃိန့ၣ်လီၤ တဲဝဲဒၣ်ကဲန့ၣ်မ့ၢ်နီၤ. ဒီးဖဲအံၤန့ၣ် အဝဲ Elon Musk န့ၣ် Elon Musk န့ၣ် အဝဲတချုးလၢအတ့ Tesla မ့ၢ်ဂ့ၤ SpaceX မ့ၢ်ဂ့ၤ ဒီးအဂုၤအဂၤဘၣ်န့ၣ် လၢအညါဘီၣ်ညါဆၣ်ခါန့ၣ် အဝဲတ့ဝဲဒၣ် အဝဲပကတဲလဲၣ် application နီၤ ဒ်သိးလၢပတဲဝဲဒၣ် PayPal မ့ၢ်နီၤ. တၢ်လၢ PayPal န့ၣ် ပှၤတနီၤတကသူဘူး ပှၤတနီၤတသူဘူးဘၣ်. PayPal န့ၣ် ဘၣ်တၢ်သူလၢဟီၣ်ခိၣ်ချၢဒီတဖျၢၣ်လီၤ. အဝဲကဲဝဲဒၣ်ပှၤ transfer က့ ပှၤ request က့ ပှၤဆှၢကျိၣ်ဆှၢက့ ပှၤလီၤတၢ်ဘူးတၢ်လဲလၢ PayPal မ့ၢ်နီၤ. ဘၣ်မနုၤအဃိလဲၣ် တဘျီတခီၣ်န့ၣ် ပကပှ့ၤတၢ်လၢ online ပကမၤတၢ်တခါ ပမ့ၢ် join ဝဲဒၣ်ပ bank account direct န့ၣ် ပကတဲလဲၣ် အဝဲတစဲးဘၣ်မ့ၢ်နီၤ. မ့မ့ၢ်လၢ PayPal န့ၣ် အဝဲ check ကွၢ်န့ၢ်နၤ တၢ်မ့ၢ်လိၣ်ကမၣ်တမံၤမံၤန့ၣ် အဝဲ နက့ၤ request အဝဲသမံသမိးန့ၢ်နၤခဲလၢာ်မ့ၢ်နီၤ. အကဲဝဲဒၣ်အိၣ်ဝဲဒၣ်လၢတၢ်ဘၢၣ်စၢၤလၢ နၤနဘၣ်ဒီး ဒီးအဝဲဒၣ် ပှၤလၢနပှ့ၤတၢ်မ့ၢ်ဂ့ၤ ပှၤလၢန request မ့ၢ်ဂ့ၤသ့ၣ်တဖၣ် အိၣ်လၢတၢ်ဘၢၣ်စၢၤမ့ၢ်နီၤ. အဂ့ၤမး ဒီးယၤစ့ၢ်ကီး ယသူယသူဖးယံာ်လံနီၤ ယသူ ဘၣ်ယၤယတူၢ်ဘၣ်လၢအ safe က့မ့ၢ်နီၤ. တၢ်တမံၤတမံၤဒ်သိးလၢ အဝဲဒၣ်ပဂဲၤဝဲဒၣ် social media သ့ၣ် လၢမ့ၢ် YouTube အမ့ၢ်လၢ Facebook ပှၤတနီၤနီၤက့န့ၢ်န့ၣ်မ့ၢ်နီၤ. ယတဲအဝဲသ့ၣ်လၢ တလိၣ်လၢန connect ဝဲဒၣ် direct လၢန bank account မး နမ့ၢ်ဘၣ်ယိၣ်ဒၣ်လၢန bank အဂီၢ်န့ၣ် တနီၤနီၤတ့ထီၣ်လီၤဆီ bank ဘျီတပာ်စ့အါဘၣ် ဒီးအဂ့ၢ်စ့ၢ်ကီးလီၤ. တနီၤနီၤန့ၣ် သူခီဖျိဝဲဒၣ်လၢ PayPal န့ၣ် လဲၤ register ညီညီလီၤ. ဒ်သိးလၢ PayPal န့ၣ်မ့ၢ်နီၤ ယတဲနၤ ပကတဲလဲၣ် ပှၤအိၣ်လၢယိၤကီၢ်မ့ၢ်ဂ့ၤ ပှၤအိၣ်လၢအမဲရကၤမ့ၢ်ဂ့ၤ ပှၤအိၣ်လၢ Canada မ့ၢ်ဂ့ၤမ့ၢ်နီၤ တမူတကိးသ့ၣ် အဝဲဒၣ်ဒ်သိးလၢကမၤဘီၣ်ထီၣ်ညီထီၣ်သုအဂီၢ်န့ၣ် နလဲၤတ့ထီၣ်ဝဲဒၣ်န PayPal account န့ၣ် တလိၣ်နဘၣ်လဲၤဆှၢက့လၢ Money မးလၢ Walmart လၢတၢ်နီတမံၤဘၣ်နီၤ PayPal account မ့ၢ်အိၣ် ယ PayPal account မ့ၢ်အိၣ်န့ၣ် ပအိၣ်နာ်က့လၢဟီၣ်ခိၣ် လၢအဝဲဒၣ်ပကတဲလၢကီၢ်လၢအကၠီၤစူၤလိာ်သးဂၤဘ့ၣ်ဂၤဘ့ၣ်တပူၤဃီဘၣ်သနာ်က့န့ၣ် အဒိမ့ၢ်နီၤ နမ့ၢ်အဲၣ်ဒိးဆှၢန့ၢ်ယၤတၢ်ပှ့ၤတပီၢ်န့ၣ် ယ request နၤဖဲန့ၣ်တပီၢ်လီၤ ယဆှၢဃီၤန့ၢ်နၤ ဘျီဒီးန့ၣ် နတူၢ်လီၤ ဘျီဒီးအဝဲဒၣ်နလဲၤလၢန PayPal account ဘျီဒီး ခီဖျိသးလၢ PayPal account န့ၣ် join သးနဘၣ်လီၤမ့ၢ်ဧါ ဘျီဒီးအကဲဝဲဒၣ်ဒ်သိးလၢန pay ဝဲဒၣ်ယ request တခါန့ၣ် ညီသံလီၤ နတလိၣ်လဲၤလၢ ဟူထီၣ်ဟူထီၣ်လဲၤဆှၢက့လၢမ့ၢ်ရံဧါ လဲၤဆှၢက့လၢ မ့ၢ်လၢ Walmart Western Union အမနုၤမတၤသ့ၣ်တဖၣ်မ့ၢ်နီၤ အနီၢ်ကီၢ်န့ၣ် နမ့ၢ်သူဝဲဒၣ် PayPal န့ၣ် ညီလီၤ ဘၣ်ဆၣ်သနာ်က့ခဲအံၤန့ၣ် အဝဲဒၣ်ပှၤဆှၢကျိၣ်ဆှၢက့သ့ၣ်မ့ၢ်ဂ့ၤ ပှၤလီၤတၢ်ဘူးတၢ်လၢသ့ၣ်န့ၣ် အဝဲဒၣ် application app န့ၣ်မ့ၢ်နီၤ ဟဲပိာ်ထီၣ်ဝဲဒၣ်အသီဒီဒူၣ်လံ ဘၣ်ဆၣ်ဒီး PayPal န့ၣ် အလီၤတံၢ်ဝဲဒၣ် အလီၤတံၢ်လံမ့ၢ်နီၤ ပိာ်ထီၣ်ဖးယံာ်လံလၢအဝဲ Elon Musk တ့ထီၣ်ဝဲဒၣ်န့ၣ် Elon Musk တ့ထီၣ်ဝဲဒၣ် PayPal တခါအံၤဒီး လၢခံအစ့န့ၢ်မ့ၢ်နီၤ အစ့န့ၢ်လီၤဒီး အဝဲဟဲမၤထီၣ်ဝဲဒၣ် business လၢအသီတခါ အသီတခါ အသီတခါ တုၤလၢမုၢ်မဆါတနံၤညါ အတၢ်တုၤဝဲဒၣ်လၢ Tesla ဒီးတုၤဝဲဒၣ်လၢအဝဲဒၣ် SpaceX န့ၣ်လီၤ. အဃိန့ၣ် အဝဲစးထီၣ်သးလၢ business ဆံးဆံးဖိလီၤ. လၢခံလီၤအတၢ်ဂ့ၤထီၣ်ဂ့ၤထီၣ် အတၢ်အိၣ်ဒံးဒီဒူၣ်န့ၣ် နကထံၣ်ဝဲဒၣ်ဖဲန့ၣ် Zip2 မ့ၢ် The Boring Company နီၤ အတၢ်အိၣ်ညါဒီဒူၣ်ညါ company တစှၤဘၣ် အဝဲဒၣ် company ဖိတံၤဖိတဲန့ၣ်မ့ၢ်နီၤ အိၣ်ဒီဒူၣ်ညါအဃိန့ၣ် အဝဲကဲဝဲဒၣ်ပှၤတဂၤလၢအဖျဲးလီၤမ့ၢ်တဲန့ၣ်မ့ၢ်နီၤ ဒီးကဲဝဲဒၣ် billionaire နီၤ ကဲဝဲဒၣ် top richest လီၤမ့ၢ်နီၤ ကဲဝဲဒၣ်ပှၤလၢကဲဒိၣ်ကတၢၢ်လၢဟီၣ်ခိၣ်ချၢလီၤ. အဃိသတးန့ၣ်ဒီး ပကတဲလဲၣ် အဝဲဖျဲးဒီးဖျဲးကိးမံၤဒဲးလီၤ တမ့ၢ်ဝဲဒၣ်ဖျဲးထဲ ခိၣ်နူာ်တခါဘၣ်နီၤ ဒီးဖဲဖဲအံၤန့ၣ် အဝဲ ပကတဲန့ၢ်လိာ်သးစဲးဖိလၢ ဖဲဖဲအံၤန့ၣ်နီၤ ခဲခဲအံၤန့ၣ် Elon Musk န့ၣ်မ့ၢ်နီၤ အဝဲဒၣ်တၢ်အံၤ ပမ့ၢ်ကွၢ်ဝဲဒၣ် according to the ranking by based on the Forbes နီၤ the Forbes real time billionaire list မ့ၢ်နီၤ ပာ်ဖျါဝဲဒၣ်ဖဲ April တလါညါမ့ၢ်နီၤ ဘၣ်တၢ် based on the network မ့ၢ်နီၤ ဖဲ မ့မ့ၢ်တဲန့ၣ် update ဝဲဒၣ်တလါညါလီၤ လၢ April တီၢ်ပူၤလီၤ လၢအဝဲသ့ၣ်ဆဲးကွၢ် ဘၣ်မနုၤဃိတၢ်တရၢန့ၣ် update သးထီဘိလီၤ မတဂၤထီၣ်မတဂၤလီၤမ့ၢ်နီၤ ပှၤလၢအကဲဒိၣ်ကတၢၢ်ဝဲဒၣ်လၢဟီၣ်ခိၣ်ချၢန့ၣ် ကအိၣ်ဝဲဒၣ်ဒီဒူၣ် ဘၣ်ဆၣ်န့ၣ် ဖဲန့ၣ် ပကွၢ်ဝဲဒၣ်လၢ top 10 richest မ့ၢ်နီၤ အဝဲဒၣ်အဂၤ10အကျါန့ၣ် အိၣ်ဝဲဒၣ်ပှၤတရၢအံၤ အဃိသတးန့ၣ်ဒီး Elon Musk န့ၣ် အိၣ်ဒံးဝဲဒၣ်လၢနီၣ်ဂံၢ်တၢဒံးလီၤ. ဘၣ်ဆၣ်သနာ်က့ သမူသကိးသ့ၣ်ဒ်သိးပတဲန့ၣ် အကွၢ်ဝဲဒၣ်အဆံးန့ၣ်ခဲခဲန့ၣ် အမ့ၢ်ဆဲးလဲၤဒီးမၤခွံခွါဒၣ်သးဒီး အမ့ၢ်တက့ၤ take care ဝဲဒၣ်အ business ဘၣ်န့ၣ် ဆူမဲာ်ညါဒီး တအိၣ်ဘၣ်လၢနီၣ်ဂံၢ်တၢလၢၤဘၣ်. အကသ့ၣ်ညါဝဲဒၣ် လၢထးဘၢၣ်တီၤတလါခံလါသၢလီၤလၢအဝဲနုာ်လီၤ လွံၢ်လါလၢအဝဲနုာ်လီၤပၣ်ဃုာ်ပၣ်ဂီၢ်ဝဲဒၣ်လၢအမဲရကၤထံရူၢ်ကီၢ်သဲးန့ၣ် အ lose ဝဲဒၣ်စ့န့ၣ် double triple ညါမ့ၢ်နီၤ လၢအဝဲဒၣ်ညီနုၢ်ညီနုၢ်အန့ၢ်ဘၣ်ဝဲန့ၣ် အဃိသတးန့ၣ်ဒီး က့ၤဆိကမိၣ်ဝဲဘၣ်လံအဃိသတးန့ၣ် အဝဲကက့ၤကဒါက့ၤလၢအကစၢ် company ကက့ၤမၤက့ၤတၢ်ဖံးတၢ်မၤ ဒီးကမၤလီၤစှၤဝဲဒၣ်လၢ DOGE အတၢ်ဖံးတၢ်မၤ ဘၣ်သ့ၣ်သ့ၣ်ဒီးကဟးထီၣ်ဝဲဒၣ်လီၤ ဘၣ်မနုၤပှၤဟီၣ်ဟးထီၣ်စ့ၢ်ကီးမ့ၢ်နီၤ ကီၢ်ခိၣ်ခံဟီၣ်ဟးထီၣ်အဃိသတးန့ၣ်လီၤ. ဒီးတမူတကိးသ့ၣ် ပမ့ၢ်ကွၢ်ဝဲဒၣ်ဖဲဖဲမ့ၢ်နီၤ ပှၤလၢအကဲဒိၣ်ဝဲဒၣ်န့ၣ်နီၤ အိၣ်ဝဲဒၣ်ပှၤတရၢအံၤ ဒီးညီနုၢ်လၢပသ့ၣ်ညါဝဲဒၣ်ဒုးဒီး Elon Musk ဒုး ပှၤသ့ၣ်ညါဒီးဖိဒံဒီးဖိသၣ်လီၤမ့ၢ်နီၤ အဝဲန့ၣ်န့ၣ် လၢအစ့န့ၣ် အိၣ်ဝဲဒၣ်ထဲထဲအံၤနီၤ အ billion 342 မ့ၢ်နီၣ်ဂံၢ်နီၣ်ဒွးဒ်ဒီးတဘၣ်လၢၤဘၣ် သနာ်က့ အကဘီ 342 ဒီး Mark Zuckerberg လၢ Facebook အကစၢ် အဝဲ Jeff Bezos လၢအကဲဝဲဒၣ် Amazon ကစၢ်နီၤ အဝဲဒၣ် Larry Ellison န့ၣ် Larry Ellison န့ၣ် ဖဲလဲၣ်ဂၤလဲၣ် ယကမၤဆံးလီၤ လၢတဂၤအံၤမ့ၢ်နီၤ ပှၤဒိၣ်အီၤဒီး အဘၣ်အကဲဝဲဒၣ်ပှၤစဲအ့ၣ် ပှၤကူၣ်ဘၣ်ကူၣ်သ့ ပှၤ engineer လဲၣ်လဲၣ်လီၤမ့ၢ်နီၤ လၢတဂၤန့ၣ် တ့ထီၣ်ဝဲဒၣ် internet လၢတဂၤန့ၣ် ကဲဝဲဒၣ် Louis Vuitton နီၤ အိၣ်ဒၣ်အိၣ်ပှၤတ့ထီၣ်ဝဲဒၣ် brand name ပှၤတ့ထီၣ်ဝဲဒၣ် မ့ၢ် Microsoft မ့ၢ် internet Google အကစူၤကစၢ်လဲၣ်လဲၣ်လီၤမ့ၢ်နီၤ အဃိန့ၣ် ကဲဝဲဒၣ်ဘၣ်ဃးလၢ technology အါတက့ၢ်လီၤမ့ၢ်နီၤ လၢတဂၤဒီး ပတဲတ့ၢ်မးလၢ Louis Vuitton ဂၤန့ၣ် ဟီဒုဒီး တ့ဝဲဒၣ် brand name ဘၣ်ဃးလၢထၢၣ်နၣ်ရံၣ် အ copy အမနုၤနၤ ပသ့ၣ်တဖၣ်န့ၣ်မ့ၢ်နီၤ အိၣ်ဒီဒိၣ်ထၢလီၤ. ဒီးဖဲဖဲဟီဒုဒီး ဒ်သိးပတဲန့ၣ်မ့ၢ်နီၤ ခဲခဲဟီဒု အဝဲ Elon Musk ဒု အအိၣ်ဝဲဒၣ်နီၣ်ဂံၢ်တၢ ဘၣ်ဆၣ်သနာ်က့ မ့ၢ်စးထီၣ်သ့ၣ်ညါလိာ်သးလံ မ့ၢ်တက့ၤကဒါက့ၤဘၣ်ဒီး ယံာ်ယံာ်ဒု အတၢ်အဆင်တပြေဒိၣ်ဒိၣ်ဘၣ်မ့ၢ်နီၤ အဝဲလၢပတဲဘၣ်န့ၣ်လိာ်သး ဒီးဒ်သိးအဝဲကဲဝဲဒၣ်ပှၤတဂၤလၢအဖျဲးနီၤ လၢတၢ်ဆၢကတီၢ်လၢဖုၣ်လီၤ အဝဲကဲထီၣ်ထီၣ်တဘျီဃီဝဲဒၣ်လၢ billionaire လၢနီၣ်ဂံၢ်တၢမ့ၢ်နီၤ မ့ၢ်တဲန့ၣ် အဝဲမံၤဒိၣ်သၣ်ဒိၣ်ဒိၣ်မးတယံၤဒံးဘၣ်နီၤ ပှၤဟဲလၢတၢ်မဲာ်ညါလၢမဲာ်ညါဒီဒူၣ် ပှၤမၤ business ပှၤမၤလဲၣ်မၤကၤ မုၢ်မဆါန့ၣ် အခီပညီသးလၢ technology န့ၣ် ပှၤဆါတၢ်လၢ online ကွၢ် အကွၢ်လၢ Jeff ဝဲဒၣ် Jeff Bezos န့ၣ် ကဆါတၢ်လၢ Amazon ဒၣ် Amazon န့ၣ် မံၤဒိၣ်သၣ်ဒိၣ်လီၤ ပအိၣ်လၢ North America ပှၤပှ့ၤတၢ်န့ၣ်မ့ၢ်နီၤ ပှ့ၤတၢ်ဆါတၢ်န့ၣ် ညီဒိၣ်မးနီၤ န return က့ၤဒၣ်န့ၣ်က့ ညီက့ မ့ၢ်တဂ့ၤဘၣ်န့ၣ် နက့ၤ return က့ၤအီၤ ဒီးနပှၤကလၢအကလဲၤဆါဘၣ်တၢ်လၢ Amazon အ platform တဂၤဂၤန့ၣ်က့ ကီကီခဲခဲဒိၣ်မး ယ try ဒီးဝဲသးတညီဘၣ် နကဘၣ် prove ဝဲဒၣ်တၢ်ဘျုးဘျုးမံၤ ယမၤဃုတကဲဘၣ် ယပြၤတ့ၢ်ဝဲဒၣ်မ့ၢ်နီၤ ဒီးအဃိသတးန့ၣ်ဒီး မ့ၢ်တၢ်လၢပှၤနာ်န့ၢ်အီၤအါမး Amazon န့ၣ် သနာ်က့ဒီး Amazon န့ၣ်က့လီၤလီၤ Amazon ခဲလီၤန့ၣ် တမ့ၢ်တၢ်ဂ့ၢ်အဂၤဘၣ် အဝဲအီၤဒ်န့ၣ် ပှၤတရၢအံၤန့ၣ်နီၤ ဒ်သိးပတဲန့ၣ် ပှၤသထ့တရၢအံၤန့ၣ် တၢ ခံ သၢ လွံၢ် တနီၤအကျါမ့ၢ် တမ့ၢ်ကိးဂၤဒဲးဘၣ်န့ၣ် အဝဲသ့ၣ်န့ၣ် donate ဝဲဒၣ်စ့ဖးအါညါလၢ အဝဲ Donald Trump အဂီၢ်လၢ အကနၢၤဝဲဒၣ်တၢ်ဖးတဘျီညါလၢမၤဝဲဒၣ် campaign မ့ၢ်နီၤ အဃိသတးန့ၣ်ဒီး လၢလီၢ်ခံအီၤဒီး အဝဲသ့ၣ်အီၤဒီး ပတဲတ့ၢ်မးလၢတမၤရှုံးသးဘၣ် မၤစၢၤဝံၤဒီးဝံၤလီၤ support ဝံၤဒီး Elon Musk အဝဲလဲၤပၣ်ဃုာ်ဝဲဒၣ်လၢထံရူၢ်ကီၢ်သဲး ကမၤဂ့ၤထီၣ်အမဲရကၤ ကမၤကဆှီထီၣ်အမဲရကၤ မနုၤမတၤဖီခိၣ်ဒီး မၤမၤလၢတၢ်ကဲထီၣ်န့ၢ်က့ၤအီၤလၢ အဝဲအပျၢ်တပၤလီၤဒီး အတၢ်တဆံးတပျ့ၤလၢၤဘၣ်. ဒီးမ့မ့ၢ်လၢအံၤတရၢဟီဒုဒီး စံးဘှီယဲလီၤဒီး ခီဖျိသးလၢ tariff အတၢ်ဒုး စံးဘှီယဲတဂၢၢ်တကျၢၤဘၣ် စ့ပှ့ၤတဂၢၢ်တကျၢၤဘၣ် ခဲကဲလၢတၢ်အိၣ်သးဒ်သိးပတဲန့ၣ်မ့ၢ်နီၤ အဖီခိၣ်န့ၣ်လီၤ. ဒီးဖဲဖဲ အဝဲ Elon Musk န့ၣ် သမူသကိးသ့ၣ် အဖျဲးအတဖျဲးအန့ၣ်နီၤ ဖျဲးလၢကၠီ ဘၣ်မနုၤအဃိလဲၣ် Elon Musk အိၣ်ဝဲဒၣ်ဒီးအတၢ်တိာ်လၢ အကလဲၤထီၣ်အိၣ်ဝဲဒၣ်လၢ Mars မ့ၢ်နီၤ လၢမူဖျၢၣ် လၢပကိးဝဲဒၣ်လၢ Mars အဂီၤဂီၤတဖျၢၣ်န့ၣ်အပူၤမ့ၢ်နီၤ မ့ၢ်လၢအစိၤအံၤ ကဲကဲထီၣ်တကဲထီၣ်ဒီး ပတသ့ၣ်ညါဘၣ်. အဒိတကဲမ့ၢ်တကဲထီၣ်ဘၣ်ဖုးဘၣ်န့ၣ်နီၤ အဖိဒီဒူၣ် အဖိကထီၣ်လၢအလီၢ်တဂၤဂၤ ပတသ့ၣ်ညါဘၣ်. တၢ်လၢပှၤဖျဲးန့ၣ် အဝဲ genetic နီၤ အဝဲ DNA သ့ၣ်တဖၣ်န့ၣ် လီၤစၢၤလၢအဖိမ့ၢ်နီၤ လီၤဆီဒၣ်တၢ်ပၢ်န့ၣ် အဝဲခိၣ်နူာ်န့ၣ် လီၤဝဲဒၣ်ဆူအဖိ လၢအဝဲဒၣ်ပှၤစဲအ့ၣ်နာ်က့န့ၣ် တဲဝဲဒၣ် စဲအ့ၣ်နာ်က့တဲဝဲဒၣ်ကလီၤနီၤ ဟဲလီၤဝဲဒၣ်လၢတၢ်လီၤစၢၤလၢသွဲၣ်အဖီခိၣ်န့ၣ်ဒီး အဝဲန့ၣ် အဟံးအဖိအါမး ဒီး ဖဲဖဲန့ၣ် နကထံၣ်ဝဲဒၣ်လၢ အကစၢ်ဒုးတၢ်ဂၤအံၤသိးနီၤ တၢ်ဂီၤဘံၣ်အဒုးတပီၢ်ရှဲအါဘၣ် ဘၣ်ဆၣ်သနာ်က့ဒီး Elon Musk အ children အဖိဒီးအမါနီၤ တၢ်တတၢတဂ့ၢ်န့ၣ် တၢ်တတၢတဂ့ၢ်န့ၣ် အမါလဲၣ်လဲၣ်နီၤ အမါတၢ မါခံ မါသၢ မါလွံၢ် မါတရၢအံၤဟီဒုဒီး အကိးဝဲဒၣ်လၢ baby mama နီၤ အကဘၣ်အိၣ်ဖျဲၣ်န့ၢ်ဝဲအဖိ ဒီးကဟ့ၣ်ဝဲလါလဲ မ့ၢ်တၢ်အဲၣ်တၢ်ကွံဒီး ပတသ့ၣ်ညါဘၣ်နီၤ တဘျီတခီၣ်ဒီး အစးထီၣ်သးခီၣ်ထံးဒီး တၢ်အဲၣ်တၢ်ကွံဒီးကပာ်ယဲၢ်သ့ၣ်တစဲးတမှဲ နာ်က့အဂၤရၢ်ကဲဆိးယဲလၢအဲၣ်တသ့အဲၣ်တဘၣ်လၢစ့ၢ်ကီးဘၣ်နီၤ သနာ်က့ဒီးလၢအစ့အိၣ်အဖီခိၣ်န့ၣ်ဒီး အကမၤတၢ်မနုၤလဲၣ်ဒီး ခီၣ်ထံးဒီးကစးသးတၢ်အဲၣ်တၢ်ကွံ ပှၤတူၢ်မံတန့ၢ်ဝဲဒၣ်ပှၤပဲအံၤမ့ၢ်နီၤ လၢအဝဲလီၢ်ကီဝဲဒၣ်ဖိခိၣ်န့ၣ်ဒီး လဲၤဆီၣ်နၤကလဲၤကလဲၤကလဲၤဒီး ဘၣ်သ့ၣ်သ့ၣ်ဒီး က့ၤနၤကျိၣ်လၢစ့န့ၣ် ပှၤနီၤနီၤဒီးလိၣ်ဝဲလဲၣ်ဒီး ယမ့ၢ်အိၣ် ဘၣ်လဲၣ် ယမ့ၢ်အိၣ်ဘီၣ်အိၣ်ညီဘၣ်ဒီး အိၣ်ဒီးဟံၣ်တၢအၢဃီမနုၤမတၤဒီး ယဖိနာ်က့ဒီး မ့ၢ်အိၣ်ဘီၣ်အိၣ်ညီဘၣ်ဒီး ဘၣ်လီၤမ့ၢ်ဧါ အဃိန့ၣ် မါတၢ မါခံ မါသၢ မါလွံၢ်ဒီး အိၣ်ဝဲဒၣ်ပှဲၤပှဲၤအံၤဒီး မါတဂၤတဂၤဒီး ဖိဒီးဟဲလီၤဝဲဒၣ်ဒ်သိးတၢ်ဖီလာ်သုထံၣ်အသိးမ့ၢ်နီၤ အမါတၢဒီးအဖိဝဲဒၣ်ပှဲၤပှဲၤအံၤ တဂၤန့ၣ်လံ ဆီအဖိဃုဂၤ အမါခံတဂၤဒီးအဖိဝဲဒၣ်ဖဲလဲၣ် ယကွၢ်မးယၤတဘၣ်ဘၣ်လၢသၢဂၤ သၢဂၤ ဘျီဒီးအမါသၢဂၤန့ၣ် အဖိပှဲၤဂၤန့ၣ် ဟဲလီၤလၢသၢဂၤစ့ၢ်ကီး မါလၢကတၢၢ်ဂၤန့ၣ် အဖိတဂၤလီၤဖဲဖဲမ့ၢ်နီၤ ဒီးအဝဲဒၣ်လၢအဟးကၠီးဝဲဒၣ်ဆူၣ်ဆူၣ်ဂၤန့ၣ် တၢ်ဂၤအံၤမ့ၢ်အံၤ ဟးကၠီးဝဲဒၣ်ဆူၣ်ဆူၣ်ဂၤန့ၣ် အမါခံဂၤတဂၤအဖိမ့ၢ်နီၤ ပကိးဝဲဒၣ်လၢ ex ဂၤ တၢ်တဂၤဟးပုၢ်ဝဲဟးကၠီးဝဲဆူၣ်ဆူၣ် Donald Trump မးကဲဘၣ် BBC ဒံးနီၤ ဘၣ်ကွၢ်န့ၢ်အဖိဒံး အဃိသတးန့ၣ်ဒီး အဖိလၢပကိးဝဲဒၣ် baby mama လၢ ကအိၣ်ဝဲဒၣ်ဒီးတၢ်မုၢ်တၢ်အၢၣ်လီၤယဲၢ်အသိးနီၤ, နကဘၣ်ဟံးန့ၢ်ယဖိပှဲၤဂၤ နကဘၣ်ဟံးန့ၢ်ယပှဲၤဂၤ အမနုၤမတၤဒီး အိၣ်ဝဲဒၣ်ပှဲၤပှဲၤအံၤန့ၣ် သနာ်က့န့ၣ် လၢအမါလၢပတဲတ့ၢ်မးလၢဒ်သိးလၢ အ date ဝဲ blind date သ့ၣ်မတၤသ့ၣ်အီၤဒ်န့ၣ် ကအိၣ်ဝဲဒၣ် ဒီဒူၣ်ညါ လၢအတဖျါဘၣ်, တၢ်တရၢန့ၣ်ဟီဒ်တဟံးဖိဘၣ် ကဲလီၤ date ပယီၢ်ဒီးမနုၤမတၤဒ်သိး ယိၤတဲဝဲဒၣ်လၢကံၣ်ယါန့ၣ်မ့ၢ်နီၤ အဝဲ မၤ date လိာ်ကွဲဒီးကဒံကဒါက့န့ၣ်မ့ၢ်နီၤ, အိၣ်ဒီဒူၣ်ဒံး, ဒီးအဝဲန့ၣ်န့ၣ် အတၢ်တိာ်န့ၣ်လၢ အကဟံးဝဲဒၣ် အကဟံးဝဲဒၣ်အဖိဒီဒူၣ်, ဒီးခဲခဲန့ၣ် အဝဲအမ့ၢ်စိတ်ဝင်စားဝဲဒၣ်ပှၤတဂၤဂၤလၢ influencer နီၤ, ပှၤမံၤဒိၣ် ပှၤဖျဲး ပှၤမနုၤမတၤဖဲလဲၣ်န့ၣ် အဝဲကလဲၤဆံးဆီၣ်ဝဲဒၣ်လၢအစ့, ဘၣ်ဒီးအကမၢဝဲဒၣ်ပှၤဒၢန့ၢ်အဖိ, ဘၣ်မနုၤလဲၣ် အဝဲနာ်က့အဖျဲး ဒီးအလီၢ်ကီဝဲဒၣ်ပိာ်မုၣ်လၢအဖျဲး လီၢ်ကီဝဲဒၣ်ပှၤလၢအ smart သ့ၣ်တဖၣ်န့ၣ် လၢအထံၣ်ဝဲဒၣ်န့ၣ်, ဒီးအဝဲ မ့ၢ်ဟံးန့ၢ်ဝဲဒၣ်အဖိ ဖိမ့ၢ်အိၣ်ဖျဲၣ်လီၤဃိဒီး အဝဲအဖိန့ၣ်ကဖျဲးနီၤ ဃိဒီးအဖိတရၢန့ၣ် ကယီၢ်က့ၤဝဲဒၣ်အပၢ်ခီၣ်လီၢ်မ့ၢ်နီၤ, ကမၤထီၣ်က့ၤဝဲဒၣ် ဆူမဲာ်ညါဟီၣ်ခိၣ်တချၢအံၤ အိၣ်မ့ၢ်တသ့လၢကလဲၤထီၣ်တကိးလၢလါပူၤကတ့ဒီးမနုၤတ့ဒီးမတၤမ့ၢ်နီၤ, အဃိသတးန့ၣ် အဝဲလိၣ်ဘၣ်ဖိအါနီၤ, အလိၣ်ဘၣ်ဖိအါလၢအဖိတဂၤခံဂၤ ပှၤသထ့တနီၤလီၢ်ကီဖိ ပှၤသထ့တနီၤမါတဂၤဒီး ဖိတဂၤ ကဲလီၤနီၤ မါဒီးကစၢ်ဖိလီၤ, ဘၣ်သ့ၣ်တနီၤ တသ့တဘၣ်လီၤဖးတကဟ့ၣ်ဒီးအသီတဂၤကဲလီၤ, အဝဲဒၣ်န့ၣ်တမ့ၢ်ယကဲန့ၣ်ဘၣ်, အဝဲဒၣ်န့ၣ်အိၣ်ဝဲဒၣ်ဒီးအတၢ်ရဲၣ်တၢ်ကျဲၤလီၤတံၢ်လီၤဆဲးလၢ အမါကဘၣ်အိၣ်ဝဲဒၣ်ပှဲၤန့ၣ် တိာ်ဝဲဒၣ်အဖိန့ၣ်ကဘၣ်အိၣ်ပှဲၤန့ၣ်, ဒီးအဖိတရၢန့ၣ်ဟီန့ၣ် ပှၤကဘၣ်ဒၢန့ၢ်အီၤဒ်သိးကအိၣ်ဖျဲၣ်ထီၣ်ဒီးဆူမဲာ်ညါန့ၣ် အကကဲဝဲဒၣ်အ family tree န့ၣ် ကလဲၤထီၣ်အိၣ်သကိးဝဲဒၣ်လၢ အဝဲဒၣ်မူဖျၢၣ်လၢ Mars အပူၤဒီးကမၤလဲၤထီၣ်လဲၤထီဟီၣ်ခိၣ် ကမၤလဲၤထီၣ်လဲၤထီ Mars သ့ၣ်တဖၣ်န့ၣ်မ့ၢ်နီၤ, ဘၣ်မနုၤလဲၣ် အဝဲကစၢ်ဖျဲး အဖိမ့ၢ်အမါမ့ၢ်ဖျဲးလၢလီၤလၢဖိန့ၣ်ဖျဲး ကမၤတၢ်တမံၤဃီဒီးအပၢ်လီၤနီၤ, အဃိဒီး Elon Musk အိၣ်ဒီးအတၢ်တိာ်တၢ်ရဲၣ်တၢ်ကျဲၤလၢအဝဲကလဲၤ ခဲခဲအံၤန့ၣ်နီၤ ခဲခဲအံၤန့ၣ် အကလဲၤဆံးဆီၣ်ဝဲဒၣ်ဖိသၣ်မုၣ်လၢ Asia ဘၣ်လဲၣ် နမ့ၢ်ကွၢ်တၢ်တရၢဒုး အကဲဝဲဒၣ်လၢပှၤဝါဖံး ပှၤလၢကီၢ်မုၢ်နုာ်သ့ၣ်တဖၣ်လီၤမ့ၢ်နီၤ, အမါလၢပတဲဝဲဒၣ် baby mama လွံၢ်ဂၤလၢအတၢ်ဒၢန့ၢ်အဖိန့ၣ်မ့ၢ်နီၤ, ဒီးအဝဲတိာ်လီၢ်ကီစ့ၢ်ကီးဝဲဒၣ် Asia အမျိုးရေး အမျိုးအနွယ်န့ၣ် လၢ Asia မုၢ်ထီၣ်တခီပၤစ့ၢ်ကီး, ဒီးအဝဲဂုာ်ကျဲးစၢးဃုဝဲဒၣ်ပှၤလၢအကြၢးဒိးန့ၢ် ကြၢးဝဲဒၣ်လၢကန့ၢ်ဘၣ်ဝဲဒၣ်အဖိ ကပာ်ဖှိၣ်ဝဲဒၣ်အသွံၣ်ဒီး ဒုးအိၣ်ဖျဲၣ်ထီၣ်န့ၢ်အဖိလၢအဖျဲးမနုၤန့ၣ် အဝဲဟးဃုဝဲဒၣ်ဒ်သိးလၢ ကမၤဝဲဒၣ်ဒ်သိးအမၤညီနုၢ်အသိးန့ၣ်လၢ Asia သ့ၣ်တဖၣ်န့ၣ် စ့ၢ်ကီးန့ၣ် ဃုဝဲဒၣ်လီၤ ပှၤကလီၤလးတမၤစ့ၢ်ကီးဘၣ်အဆါယ့ၣ်နီၤ, ကွၢ်မ့ၢ်ဘၣ်မ့ၢ်လၢအတၢ်ကဲးလၢအဂီၢ်မးနီၤ ကဟ့ၣ်ဝဲလၢက့, ဒီးဖဲမဟါကအု ပှၤတီၢ် tennis အမံၤဒိၣ်တဂၤ တၢ်ပိာ်မုၣ်အညါဘီဘီလီၤ, အဝဲလဲၤ Elon Musk ဃ့ပှ့ၤအီၤလၢဘၣ်ယၤ 10 million နီၤ, အကကွဲၢ်တဆံလၢ ခီပညီအတၢ်ကမၢဝဲဒၣ်အတၢ်ဒၢန့ၢ်အဖိကန့ၣ်မ့ၢ်နီၤ, ဒီးတၢ်အဲၣ်တၢ်ကွံတကပၤလီၤ အခီၣ်ထံးဒုးကစးထီၣ်သး အသးပှၢ်လံ အသးတပှၢ်ဝဲဒၣ်အညါအိၣ်ဖးဒိၣ်လံမ့ၢ် Elon Musk န့ၣ်, နကွၢ်မ့ၢ်, ဒီးအဝဲဒ်သိးလၢ အဝဲဒ်သိးလၢအမၤညီနုၢ်ဝဲအသိးန့ၣ်လီၤ အဆိကမိၣ်လၢတၢ်ပိာ်မုၣ်ဂၤန့ၣ်အီၤဒုး ကတူၢ်လိာ်ဝဲဒ်သိးလၢအဂၤအသိးအသိး ဘၣ်ဆၣ်သနာ်က့တၢ်ပိာ်မုၣ်ဂၤန့ၣ်အီၤဒုး အဝဲတတူၢ်လိာ်ဘၣ်, ဂ့ၢ်လိာ်ဝဲဒၣ်လၢတလီၤကီဝဲဒၣ်က့ဘၣ် တၢ်ပိာ်မုၣ်ဂၤန့ၣ်အမံၤဒိၣ်က့ အကစၢ်ကဲဒိၣ်ပာ်စၢၤစ့ၢ်ကီးလံမ့ၢ်နီၤ အတီၢ် tennis အမံၤဒိၣ်မ့ၢ်နီၤ အဃိန့ၣ်ဒီးတမၤဃုာ်အီၤဘၣ် ဘၣ်ဆၣ်သနာ်က့ ဘၣ်ယၤယ follow ဝဲဒၣ်ကစီၣ်န့ၣ် အတဲဝဲဒၣ်ပိၢ်စၢ်ဒ်သိးလၢ Elon Musk န့ၣ်တပတုာ်ဘၣ် အတၢ်ကဆီၣ်အီၤကလဲာ်ကလဲာ် သနာ်က့အဝဲတူၢ်လိာ်ဝဲဒၣ် ဘၣ်နာ်က့တၢ်ပိာ်မုၣ်န့ၣ် ဖိးလီၤဂ့ၢ်လၢ internet ပူၤလၢ social media Instagram ဒီဒူၣ်ညါမ့ၢ်နီၤ သနာ်က့အဝဲအီၤန့ၣ် တၢ်လၢပဘၣ်သ့ၣ်ညါအီၤန့ၣ် Elon Musk န့ၣ် အဝဲဟံးမါအါ ဟံးအဖိအါ လီၢ်ကီဖိအါန့ၣ် ခီဖျိသးလၢအဝဲတိာ်ဝဲဒၣ်လၢ ခဲကအုန့ၣ် အမျိုးနီၤ ခဲအ family tree န့ၣ် ကဆီတလဲဝဲဒၣ်ဟီၣ်ခိၣ် ဒီးကလဲၤထီၣ်အိၣ်ဝဲဒၣ်လၢမူဖျၢၣ်ပူၤ ဒီးကဒုးအိၣ်ထီၣ်ဝဲဒၣ်မနုၤမတၤမတၤမ့ၢ်နီၤ ကမၤထီၣ်ဝဲဒၣ်လၢတၢ်ကူၣ်ဘၣ်ကူၣ်သ့ဖီခိၣ်န့ၣ် အဝဲလိၣ်ဘၣ်ဝဲဒၣ်အဖိအါန့ၣ်လၢတၢ်ဂ့ၢ်အဝဲန့ၣ်လီၤနီၤ တမ့ၢ်လၢတၢ်အဲၣ်တၢ်ကွံခဲလၢာ်တမ့ၢ်ဘၣ် ဒီးအဝဲအဃိသတးန့ၣ် နကွၢ်တကပၤဟီဒီးဖျဲးလံ က့အိၣ်လံနာ်က့န့ၣ် အ royalty အီၤဒီးတအိၣ်ဘၣ် နာ်က့ဒီးတၢ်ဆိကမိၣ်ယဲတအိၣ်ကြီကြီဘၣ် ဒီးနမၤကြီကြီဘၣ် နလုၢ်ပ့ၢ်ဘၣ်ဝဲလၢအဂၤပှဲၤအံၤမ့ၢ်ဧါ ဒီးတမ့ၢ်လၢတဂၤဂၤန့ၣ် ဘၣ်လုၢ်အီၤဒ်သိး dollar တဂၤန့ၣ် ခံမၢသၢမၢတမ့ၢ်ဘၣ် မၤန့ၢ်ဝဲလၢလၢပှဲၤပှဲၤဒီးဟံၣ်ဒီးဃီဒီးတၢးဒီးကါဒိၣ်ထီၣ်အဂၤပှဲၤအံၤလၢက့ကဝဲလဲၣ် အဃိန့ၣ် အဘၣ်မ့ၢ်လၢအပတီၢ်န့ၣ် ဒ်သိးလၢ Elon Musk န့ၣ်လီၤ အကန့ၢ်မ့ၢ်နီၤ ဒီးမၤဝဲန့ၢ်ဒီးအိၣ်ဒီးတၢ်တိာ်တၢ်မုၢ်လၢ်ဖးဒိၣ်လၢကမၤဝဲအဃိဒီးမၤဝဲဒၣ် ဒီးပကကွၢ်ဝဲဒၣ် ဆူမဲာ်ညါ မ့ၢ်အစိၤဒီးကဲထီၣ်တကဲဘၣ် ပသ့ၣ်ညါမ့ၢ်လၢအိၣ်ဒီးတၢ်တိာ်တၢ်မုၢ်လၢ်ဖးဒိၣ်ညါ လၢကလဲၤတ့ထီၣ်ဘှီဝဲဒၣ်ခူဝ့ၢ်လၢမူဖျၢၣ်လၢပကိးဝဲဒၣ်မူဖျၢၣ်ဂီၤလၢကဲဝဲဒၣ် Mars ဖျၢၣ်န့ၣ်အပူၤန့ၣ် ဒီးခဲကဲအီၤဒုဒီး တၢ်လၢပသ့ၣ်ညါတခါန့ၣ် အဝဲစးထီၣ်သ့ၣ်ညါလီၤပလီၢ်ဘၣ်အသးလံလၢ တၢ်ပာ်ဃုာ်ပာ်ဂီၢ်တဘျီညါလၢထံရူၢ်ကီၢ်သဲးလၢအမဲရကၤန့ၣ်ဒု အဝ့ၢ်န့ၣ် အတၢ်တဝ့ၢ်က့ဘၣ်မ့ၢ်နီၤ တၢ်မၤနၢၤတအိၣ်က့ဘၣ် အတၢ်န့ၣ်တၢ်မၤနၢၤတအိၣ်နီတခါဘၣ်နီၤ ကွၢ်ဃုာ်လၢအကစၢ် business ဒီး lose ဒီးမၤဒီး မၤဒီးထံရူၢ်ကီၢ်သဲးဒီး ပှၤတအဲၣ်အီၤတကွံအီၤ ပှၤသးဟ့ၣ်ဂၤဒီး အဃိသတးန့ၣ်ဒီး အတၢ်န့ၣ်တကဲလၢၤဘၣ်အဃိန့ၣ် အဝဲဆၢကတီၢ်ဘၣ်လၢကဘၣ်ဘှီအသး အဃိန့ၣ်ဒီး မ့ၢ်က့ၤဘှီဒၣ်က့ၤအသးဒီး မ့ၢ်အ FC မ့ၢ်နီၤ အဝဲ break သးဖိ အဝဲဒၣ်အ customer ဖိကဟဲက့ၤအဲၣ်အီၤဒ်သိးလၢအပူၤကွံာ်အသိးဧါ ဒီးပတသ့ၣ်ညါဘၣ် ပဘၣ်ကွၢ်ကဒါ တခီဒီးဘၣ်မနုၤဃိလဲၣ် တၢ်ပှၤကီၢ်ပှၤလၢအအိၣ်ဒီးတၢ်ပီၢ်ယၢ်ဟီဒုဒီး ပဘၣ်ဟ့ၣ်အီၤတၢ်ခွဲးတၢ်ယာ်စ့ၢ်ကီးမ့ၢ်နီၤ အဃိသတးန့ၣ်ဒီး Tesla ဒုဒီးလၢအပူၤကွံာ်ဒု ပှၤမုၢ်လၢ်ယါ ပှၤကအဲၣ်ဒိးပှ့ၤယါဒီးအပှ့ၤဒိၣ် ပှၤလၢဒိးဘၣ် Tesla တကျဲၤကျါဒုဒီး ကနၣ်လီၤ အဝဲ သနာ်က့လၢတၢ်ဂ့ၢ်ဒ်အံၤဖီခိၣ်ဒီးပှၤကပှ့ၤ EV ကါန့ၣ် Tesla န့ၣ် ပှၤတပှ့ၤလၢၤဘၣ်အိၣ်ဒီဒူၣ် သနာ်က့လၢတၢ်ဒ်အံၤအဖီခိၣ်ဒီး မ့ၢ်က့ၤဒီး အဒိမ့ၢ်အိးထီၣ်ဝဲဒၣ်ကျဲတခါခါ အိၣ်ပၢဝဲဒၣ် promotion, okay, discount 50 မျးကယၤ 60 မျးကယၤ ဘၣ်သ့ၣ်လၢပှၤတနီၤနီၤက့ၤက့ၤဂုာ်ပှ့ၤကဒါက့ၤမ့ၢ်နီၤ, အဲၣ်အဝဲဒၣ် အဲၣ် Elon Musk တအဲၣ်ဒ်ပတသ့ၣ်ညါ ကနာ်က့ တၢ်ပှ့ၤမ့ၢ်လီၤဒီးပှၤဘၣ်သးပှ့ၤကိးဂၤလီၤ. အဃိဒီးဘၣ်သ့ၣ်ပှၤကက့ၤပှ့ၤကဒါက့ၤဒီး မ့ၢ်အ market န့ၣ် ကက့ၤထီၣ်ဒၣ်ဒီး ပတသ့ၣ်ညါဘၣ် ပဘၣ်အိၣ်ခိးကွၢ်တၢ်လီၤ. အဝဲပတဲဘၣ်လိာ်သးတဆဲးတမှဲ လၢ Elon Musk အဂ့ၢ်လၢသထ့အဒိၣ်ကတၢၢ်လၢ ဟီၣ်ခိၣ်ချၢဒီးအတၢ်ဖံးတၢ်မၤလၢ business မ့ၢ်ဂ့ၤ ဒီးအတၢ်ပာ်ကပီၤကီးလၢထံရူၢ်ကီၢ်သဲးမ့ၢ်ဂ့ၤ ဒီးအ family tree အဖိအလံၤသ့ၣ်တဖၣ်မ့ၢ်ဂ့ၤန့ၣ်လီၤ. ဒီးအဝဲပကွၢ်စၢၤဝါဆူမဲာ်ညါကမၤသးစဲလၢမ့ၢ်နီၤ, အဃိန့ၣ်တၢ်ဘျုးလီၤ.